တၢ်လၢအဂ့ၤ တံၤသကိးဒီပုၢ်ဒီဝဲၢ် ပှၤလၢအကွၢ်တၢ်ကစီၣ်သ့ၣ်တဖၣ်တဘျီကဒီးနီၤ ပၢထီၣ်ဒုးတစဲးဖိနၤ တၢ်ကစီၣ်လၢတနၤညါအံၤန့ၣ်ဒီး တချုးလၢမံၤဒံးဘၣ် လဲၤထံၣ်န့ၢ်ကဒီးလၢ TIC အဝဲ post လီၤတၢ်ကစီၣ်တခါနီၤ ဘၣ်ဃးဒီး သုးက့ယဲၢ်တၢ်ဒုးတၢ်ယၤဖဲအပူၤကွံာ် တၢ်ဂ့ၢ်တၢ်ကျိၤပိာ်ထွဲန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး KIC ကွဲးလီၤဝဲဒၣ် အတၢ်ကစီၣ်ခိၣ်တီတဲဝဲသုးက့ယဲၢ် မၤန့ၢ်ကဒီးတၢ်စုကဝဲၤ လၢမၤထီပယီၤသုးဃ့ၢ်ဖျိးအအိၣ် သုးက့ယဲၢ် မၤန့ၢ်ကဒီးဝဲဒၣ်တၢ်စုကဝဲၤလၢပယီၤသုးစံၣ်ဖျိး ပှၤလၢအစံၣ်ဖျိးလၢမၤထီသ့ၣ်တဖၣ်အသုးကလၢၤန့ၣ်သုန့ၣ် အခီပညီန့ၣ်ဒီး သုးက့ယဲၢ်လဲၤမၤန့ၢ်အါထီၣ်ကဒီးဝဲဒၣ်တၢ်စုကဝဲၤလၢပှၤစံၣ်ဖျိးသ့ၣ်တဖၣ်န့ၣ်အအိၣ် န့ၢ်ဂံၢ်န့ၢ်ဘါယၤဒိၣ်မး တၢ်ကစီၣ်တခါအံၤန့ၣ် အခီပညီစံၣ်လံန့ၣ် က့ၤတတုၤဒံးဘၣ်အခါ ဘၣ်တၢ်လူၤဒီးဘၣ်တၢ်ခးကဒီးအီၤဖဲန့ၣ် သံကဒီးဒီးတၢ်မၤန့ၢ်ကဒီးဝဲဒၣ် တၢ်စုကဝဲၤသ့ၣ်တဖၣ်အိၣ်ကဒီးဝဲဒၣ်န့ၣ်လီၤ. အဝဲန့ၣ် ပကနၣ်န့ၣ်ဒုးပှၤဘၣ်ပသူၣ်ဘၣ်ပသးမုာ်ဆါမး တၢ်ကစီၣ်တခါအံၤန့ၣ်ဒီး အဝဲ KIC ကွဲးလီၤဝဲဒၣ်လါနိၣ်ဝ့ဘၢၣ် 24 သီ 2024 နံၣ်န့ၣ်လီၤ. ကွဲးလီၤဝဲဒၣ်ဖဲပူၤကွံာ်မုၢ်ကီးနီၢ်ဆိလီၤ. ခဲခါအံၤဃီလၢယိၤကီၢ်န့ၣ်ဒီး မုၢ်နၤခီ အနၣ်ရံၣ် မ့ၢ်အနၣ်ရံၣ် 10 37 ပနံးလံ အတၢ်န့ၣ်ဖှိၣ်လီၤဝဲကအိၣ်မနံၤ 10 ဘျဲၣ်ဘျဲၣ်ဒံးလီၤကါ အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခိၣ်တီ တၢ်ကစီၣ်ခိၣ်တီဖီလာ်ကွဲးဝဲဒၣ်ကကအံၤ တဲဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢမုၢ်တြီၢ်ကီၢ်ရ့ၣ် သုးက့ယဲၢ် မၤန့ၢ်ကဒီးတၢ်စုကဝဲၤလၢမၤထီ ပယီၤသုးလၢအဃ့ၢ်ဖျိးသ့ၣ်တဖၣ်အအိၣ်အဂ့ၢ် သ့ၣ်ညါဘၣ်လၢကီၢ်ရ့ၣ်အပှၤဘၣ်မူဘၣ်ဒါအအိၣ်န့ၣ်လီၤ. မၤထီပယီၤသုးကလၢၤအံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ယဲၢ် ဒီးတၢ်ပၢၢ်ဆၢသုးပာ်ဖှိၣ်ကဝီၤတံၢ်ဒီးနုာ်လီၤခး အဝဲသ့ၣ်အဃိ ဖဲလါနိၣ်ဝ့ဘၢၣ် 22 သီအနံၤန့ၣ် ဟးထီၣ်ဃ့ၢ်ကွံာ်ဝဲဒၣ်လၢအသုးကလၢၤအပူၤ ဒ်သိးကက့ၤလီၤကဒါဆူထွံၣ်သံအုၣ် ဒီးကတၢၢ်တံာ်တကပၤအဂ့ၢ် အဂီၢ် အဂ့ၢ်သ့ၣ်ညါဘၣ်န့ၣ်လီၤ. အဝဲန့ၣ်ယၢၤထီၣ်ကဒါက့ၤဝဲဒၣ် တၢ်ကစီၣ်ခိၣ်တီဖီလာ် အဝဲယၢၤထီၣ်ကဒါက့ၤတၢ်ဂ့ၢ်တၢ်ကျိၤ ဖဲအကဲထီၣ်တ့ၢ်လံအသးဖဲမၤထီ ဖဲအပူၤကွံာ်န့ၣ်လီၤ. တဲဝဲဒၣ်ကကန့ၣ် အဃိသတးဒီးန့ၣ်ဒီး တဲဝဲတၢ်ဒုးကဲထီၣ်ဘျီဝဲန့ၣ်ဒီး ပယီၤသုးလၢအစံၣ်ဖျိးသ့ၣ်တဖၣ်န့ၣ် အသုဝဲအတၢ်တိာ်ပာ်န့ၣ် ကက့ၤဝဲဒၣ်လၢတၢ်လီၢ်ကိးဝဲဒၣ်လၢထွံၣ်သံအုၣ်အတၢ်လီၢ်တဲဝဲဒၣ် ဒီးတၢ်လီၢ်တတီၤန့ၣ် တၢ်အမံၤတမုာ်မံၤတယုၢ်ဘၣ်အံၤ ဘၣ်ဆၣ်နာ်က့ဒီးကဲဝဲဒၣ်တၢ်လီၢ်လၢအိၣ်ဒီးအမံၤဖဲ တၢ်ပာ်ဖျါဝဲဒၣ်ကကန့ၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ဖဲအဝဲသ့ၣ်က့ၤလီၤအခါ ခီဖျိ KNLA သုးက့ယဲၢ် ဒီးသုးပာ်ဖှိၣ်ခိးခးအဝဲသ့ၣ် ဖဲအပူၤကွံာ် လါနိၣ်ဝ့ဘၢၣ် 23 သီအနံၤ တၢ်လီၢ်ဖဲထွံၣ်သံအုၣ်ဒီးမၤထီအဘၢၣ်စၢၤအဃိ တၢ်မၤန့ၢ်အါထီၣ်ကဒီးတၢ်စုကဝဲၤအမဲာ်ညါ ပယီၤသုးသံဃုဂၤအဂ့ၢ် KNU မုၢ်တြီၢ်ကီၢ်ရ့ၣ်တၢ်ကစီၣ် ဒီးတၢ်ဘိးဘၣ်ရၤလီၤ အပှၤဘၣ်မူဘၣ်ဒါ Julia ခုၣ် စံးဘၣ်ဝဲ KIC ကညီတၢ်ကစီၣ်ဒ်အံၤန့ၣ်လီၤ. အဝဲအံၤအိၣ်ဒီးပှၤလၢအပာ်ဖျါထီၣ်တၢ် တမ့ၢ်ပသုးခိၣ်အဝဲဒၣ်ဂီၢ်ဂ့ၢ်ကျၢၤဒိၣ်လၢၤဘၣ်နီၤ တဝီညါအံၤမ့ၢ်ဝဲဒၣ်လၢ Julia ခုၣ် အဝဲအတၢ်ပာ်ဖျါ တဲဝဲဒၣ် ဖဲမဟါတနံၤနီၢ်ဆိလီၤ ဖဲ 23 သီန့ၣ်ဒီး ပှၤအိၣ်ခိးခးဝဲဒၣ်ပယီၤသုးလၢထွံၣ်သံအုၣ်ဒီးမၤထီအဘၢၣ်စၢၤ တဲဝဲဒၣ်ကကန့ၣ် ပကလဲၤကနၣ်ပၠးကွၢ် ပလဲၤကွၢ်ပၠးကွၢ်ပှၤလၢအပာ်ဖျါထီၣ်တၢ်တဂၤ အဝဲစံးဝဲဒၣ်ကကအံၤ တဲဝဲဒၣ်တၢ်ကစီၣ်ပိာ်ထွဲတခါန့ၣ် ဖဲ 23 သီအနံၤ ပယီၤသုးလၢအအိၣ်မၤထီတဖုန့ၣ် က့ၤလီၤ ဒီးပပှၤခိးထုးအီၤဒီးမ့ၣ်ပိၢ်ခးတံၢ်အီၤအဃိ တၢ်မၤန့ၢ်ဒီးတၢ်ဖိတၢ်လံၤ တၢ်မၤန့ၢ်ကျိဒီးတၢ်ဖိတၢ်လံၤ အါအါဂီၢ်ဂီၢ်န့ၣ်လီၤ. မ့မ့ၢ်ပယီၤသုးန့ၣ်သံဃုဂၤန့ၣ်လီၤ. အဂ့ၢ်စံးဝဲဒၣ်န့ၣ်လီၤ. အဝဲန့ၣ်ဒီး တဲဝဲဒၣ်ဖဲအသုဝဲသ့ၣ်တဖၣ်က့ၤစံၣ် တချုးတုၤလၢထွံၣ်သံအုၣ်ဒံးဘၣ်အခါန့ၣ်ဒီး အကစၢ်အုၣ်သံကဒီးလၢကျဲ ဖဲန့ၣ်န့ၣ် တဲဝဲဒၣ်ဖဲ 23 သီ 23 သီန့ၣ်ဒီး တဲဝဲဒၣ်ကညီသုးပာ်ဖှိၣ်လၢသုးက့နီၣ်ဂံၢ်ယဲၢ်တကပၤ လဲၤအိၣ်ခိးဝဲဒၣ်ပယီၤသုး လၢအစံၣ်ဖျိးဖဲမၤထီသ့ၣ်တဖၣ်န့ၣ် တဲဝဲဒၣ်လၢ ပပှၤသ့ၣ်တဖၣ်န့ၣ်ဒီး တဲဝဲခိးထုးဝဲဒၣ်ပယီၤသုးသ့ၣ်တဖၣ်န့ၣ် ဒီးမ့ၣ်ပိၢ် ထုးဝဲဒၣ်ဒီးမ့ၣ်ပိၢ်ဘျီန့ၣ် ခးတံၢ်ဝဲဒၣ်ဖဲန့ၣ်န့ၣ် ထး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 ကလး တပျၢ်ညါန့ၣ် တဲဝဲဒၣ်ပယီၤသုးလၢ အစံၣ်ဖျိးသ့ၣ်တဖၣ်န့ၣ်ဒီး သံတုာ်ဝဲဒၣ် ဖဲတၢ်အိၣ်ခိးခးအသုဝဲသ့ၣ်တဖၣ် လၢကျဲတီၤလိၤဃုဂၤန့ၣ်လီၤ. ဒ်သိးယတဲန့ၣ်လီၤ က့ၤတတုၤလၢထွံၣ်သံအုၣ်ဒံးဘၣ်ဒီး အကစၢ်ဘၣ်သံအုၣ်ကဒီးလၢကျဲန့ၣ်လီၤ. အဝဲန့ၣ်မ့ၢ်ပယီၤသုးသံအနီၣ်ဂံၢ် ဝံၤဘျီတၢ်တဝီအံၤဒီး န့ၢ်စ့ၢ်ကီးဝဲဒၣ် တၢ်စုကဝဲၤသ့ၣ်တဖၣ် တၢ်ပာ်ဖျါဝဲဒၣ်ကကးအံၤတဲဝဲ လၢန့ၣ်အမဲာ်ညါ မၤထီပယီၤသုး တၢ်စုကဝဲၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ယဲၢ် ဒီးသုးပာ်ဖှိၣ်မၤန့ၢ်ဝဲသ့ၣ်တဖၣ်န့ၣ် မ့ၢ်ဝဲ MA1 ခွံခိၣ်, MA2 လွံၢ်ခိၣ်, MA3 လွံၢ်ခိၣ်, MA4 ခံခိၣ်, နကျိတခါအံၤ မၤညီဝဲ one two three four ဒီးမ့ၢ် အမဲာ်သၣ်နၤဒ်မၤယသးကလဲၣ်နၤ ဒီးယဲယတကဲသုးကဲသံၣ်ဘၣ်ကအံၤ ပှၤကွဲးလီၤဃာ်ဝဲဒၣ်ကအံၤန့ၣ်ဒီး ကအံၤလီၤ မ့ၢ်အမံၤန့ၣ်ဒုး MA1, MA2, MA3 တုၤလၢ MA4 ယဆိကမိၣ်သးဒီးအမိၢ်ဒၢးတခါန့ၣ်ဒုး အမဲာ်သၣ်နၤဒ်ကကွၢ်လိာ်သးဒိၣ်ကဒိၣ်ဆံးနီၤ ယဆိကမိၣ်သးတခါကဲးတခါကဲး အဝဲန့ၣ်ဒီးကျိလၢမၤန့ၢ်ဝဲဒၣ်သ့ၣ်တဖၣ်ဝံၤဘျီန့ၣ် ကျိစဲးလးညၣ်မဲတခိၣ်, 60 မမ အပျီထီခံခိၣ်, 60 မမ အပျီဖုၣ်ခံခိၣ်, ချံးမ့ၣ်ပိၢ်တဖျၢၣ်, RPG-7 အချံန့ၣ် သၢဖျၢၣ်, 60 မမ အချံန့ၣ် 45 ဖျၢၣ်, ခွ့ဘိအချံန့ၣ် 53 ဖျၢၣ်, ဒီးစဲးကတိၤတၢ်ဖးဒိၣ်တဖျၢၣ်အဂ့ၢ် သ့ၣ်ညါဘၣ်လၢ KNU မုၢ်တြီၢ်ကီၢ်ရ့ၣ်အအိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်စုကဝဲၤ ဖဲတၢ်အိၣ်ခိးခးအသုဝဲသ့ၣ်တဖၣ်လၢကျဲတီၤလိၤန့ၣ်ဒီး န့ၢ်ကဒီးဝဲဒၣ်ကျိအတဘျုးမျိုးညါ အဃိသတးဒီးန့ၣ်ဒုး အိၣ်ထဲမၠးဒီးမၠးလီၤ ပှၤရၤဧၢ တၢ်တခါတစိဘၣ်နၤဧၢ, မၠးဒီးမၠးလဲၤလဲၤလီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ မၤထီသုးကလၢၤ ပယီၤသုးလၢအဃ့ဖျိးသ့ၣ်တဖၣ်အံၤ ပၣ်ဃုာ်ဒီးကူစ့ၣ်သုးကလၢၤပယီၤသုးသ့ၣ်တဖၣ် ဒီးမ့ၢ်ဝဲ စကခ 8 စုဒုၣ်တီၤဖီလာ် သုးရ့ၣ်သ့ၣ်တဖၣ် ဒ်အမ့ၢ်ခီၣ်ချ့သုးရ့ၣ် လွံၢ်ဝးနွံ, လွံၢ်ဝးဃိး ဒီးလွံၢ်ဝးလွံၢ်သ့ၣ်တဖၣ်, ဒီးဖဲဃ့ဖျိးကွံာ်အခါ ပှၤနီၣ်ဂံၢ်အိၣ်အဂၤ 60 ဘျဲၣ်, ဒီးဖဲတၢ်ကဲထီၣ်သးအခါန့ၣ် ပယီၤသုးအဂၤသ့ၣ်တဖၣ် ဃ့ပြံပြါကွံာ်ဝဲဒၣ်အဂ့ၢ် KNU မုၢ်တြီၢ်ကီၢ်ရ့ၣ်စံးဝဲဒၣ်န့ၣ်လီၤ. အဝဲအံၤန့ၣ်ဒီးပယီၤသုးလၢ အစံၣ်ဖျိးသ့ၣ်တဖၣ် အသုးထံး အနီၣ်ဂံၢ်နီၣ်ဒွးသ့ၣ်တဖၣ် ယကိးဒုးယတသ့ၣ်ညါဘၣ် အိၣ်ဒၣ်တၢ်ကွဲးဃာ်ဝဲဒၣ်ကကါအံၤဒီး ယတဲပၠးသု စကခ 8 ဝံၤဘျီန့ၣ်ဒီး ခီၣ်ချ့သုးရ့ၣ် လွံၢ်ဝးနွံ လွံၢ်ဝးဃိး လွံၢ်ဝးလွံၢ် တဲဝဲဒၣ်ကကါန့ၣ် ပှၤစံၣ်ခဲလၢာ်န့ၣ်ဒီး အနီၣ်ဂံၢ် လၢအစံၣ်ဖျိးန့ၣ် ကအိၣ်ဝဲဒၣ် 60 ဘျဲၣ်ညါ တဲဝဲဒၣ် အတၢ်န့ၣ်ဒုး 60 ဘျဲၣ်ဒီးပှၤ စ့ၢ်ကီးဒီးလၢကျဲတီၤလိၤလီၤမၢ်ကဒီး ဖဲန့ၣ်ဃုဂၤဒီးအတၢ်န့ၣ်တတုၤန့ၢ်အီၤဘၣ်. အဝဲန့ၣ်ဒီးဘၣ်တၢ်ပာ်ဖျါဃာ်ဝဲဒၣ်ကကါန့ၣ် ဝံၤဘျီလၢအကတၢၢ်န့ၣ်ဒီး ကွဲးဝဲဒၣ်လၢ ပှၤနီၣ်ဂံၢ်ကအိၣ်အဂၤ 60 ဘျဲၣ်ဒီး ဖဲတၢ်ကဲထီၣ်သးနံၤဝဲန့ၣ် ပယီၤသုးလၢအဂၤတဖၣ် ဃ့ပြံပြါကွံာ်ဒၣ်အဂ့ၢ် KNU မုၢ်တြီၢ်တၢ်ကစီၣ် မုၢ်တြီၢ်ကီၢ်ရ့ၣ်စံးဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်ကစီၣ်တခါအံၤ ယတကိးတဂၤနာ်က့ အဝဲခွဲးတရူးယၤကဲ တဲဝဲဒၣ်လၢဘၣ်တၢ်မၤန့ၢ်အါထီၣ်ကဒီးဝဲ တၢ်စုကဝဲၤလၢပယီၤသုးစံၣ်ဖျိးသ့ၣ်တဖၣ်န့ၣ် အအိၣ်တဲဝဲဒၣ် ဒီးယဲဒၣ်ဃီဒီးတဲဒၣ်တဲယၤကန့ၣ် ဒၣ်တဲထးခိၣ်ဝဲဒၣ်ကန့ၣ်ဘၣ်ဒၣ်ပတယာ်တဘၣ် မ့ၢ်မၤက့ၤသးကလဲၤကလီၤ ဘၣ်ဆၣ်နာ်က့ဒီးတဟါညါန့ၣ်ဒုး ဒ်သိးဒီး KIC အဝဲဒၣ်ကွဲးလီၤဃာ်ဝဲဒၣ်န့ၣ်ဒုး ယဆိကမိၣ်သးမ့ၢ် တၢ်ကစီၣ်ကျၢၢ်တံၢ်က့ၤ တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ်လီၤ. မၤန့ၢ်ဝံၤမၤန့ၢ်က့ၤလီၤ ပှၤကညီတဲဝဲဒၣ် အဃိသတးန့ၣ်ဒီး အဝဲအံၤမ့ၢ်ကဒီးဝဲဒၣ် ပကတဲတ့ၢ်မးလၢသုးက့ယဲၢ်အသုဝဲသ့ၣ်တဖၣ် အတၢ်ဟူးတၢ်ဂဲၤတဘျီကဒီး မ့ၢ်တၢ်ကစီၣ်တခါလၢမၤမုာ်ပသူၣ်ပသးဒိၣ်မး ပတဲဘၣ်ဃးဒီးအဝဲဒၣ် သုးက့ယဲၢ်အဂ့ၢ်န့ၣ် အနီၢ်ကီၢ်န့ၣ် တံၤသကိးလၢ Facebook ပူၤန့ၣ် အခွဲးတရူးယၤအိၣ်တဂၤခံဂၤ တဲဝဲဒၣ်ဘၣ်ဃးဒီးသုးက့ယဲၢ်အတၢ်မၤဂ့ၤသ့ၣ်တဖၣ်အံၤန့ၣ် မ့ၢ်နတ ကိးကးန့ၢ်အသုဝဲသ့ၣ်တဖၣ်လၢတၢ်သူအပှ့ၤနီတပစးယၤ တဲဝဲဒၣ် ဒီးမ့ၢ်သ့မ့ၢ်ဘၣ်န့ၣ်ဒုးဒီး ပသးအိၣ်ဝဲလၢ ပသးအိၣ်ဒၣ်ဃီ လၢအဲၣ်ဒိးမၤစၢၤ အဝဲဒၣ်ပသိၣ်ဒူသ့ၣ်တဖၣ် လၢတၢ်အီၣ်တၢ်အီတပစးအဂီၢ် ဘၣ်ဆၣ်နာ်က့န့ၣ်ဒီးမ့ၢ် ယမ့ၢ်ပာ်ဖျါထီၣ်ဘၣ်ဖုးဒီး ယဘၣ်ယိၣ်မ့ၢ်ပှၤတ ယမ့ၢ်အူပံ, ယမ့ၢ်ပီၣ်ဒၢလံဒီး ပှၤမ့ၢ်တဂဲၤကလံၣ်ဘၣ်ခဲကီး ယကကွၢ်စးဘၣ်ဖုး ယဆိကမိၣ်ကဒီးကၢ်န့ၣ်ဒီးက့ၤ, အဃိဒီးနမ့ၢ်အူပံပီၣ်ဒၢဒီး ပှၤမ့ၢ်ဂဲၤကလံၣ်နၤဒုး အဟးကဲထီၣ်ဝဲသုပှၤတဂၤ, အဃိသတးဒီးန့ၣ်ဒီး တဲတဘၣ်ဘၣ်, ပှၤလၢအသးဆူၣ်ဘၣ်ဖုးမ့ၢ်အိၣ်ဘၣ်ဖုးမး, သုဆှၢဃီၤပၠးကွၢ်ထံၣ်န့ၣ်ဒီး ယဆိကမိၣ်သးတၢ်ပာ်ဖျါမ့ၢ်အိၣ်ဒီး မ့ၢ်တၢ်ပိာ်ထွဲထီၣ်ခံကအိၣ်က့ဧါ, ကကန့ၣ်မးနီၤ, နီၢ်ကီၢ်န့ၣ်ဒ်လၢယဲယသးန့ၣ်ဒ်ယဘၣ်သး မၤစၢၤအသုဝဲသ့ၣ်တဖၣ်ဒၣ်ဃီ, ဘၣ်မနုၤအဃိသတးလဲၣ် ပထံၣ်ဘၣ်မ့ၢ်သုးက့တဘ့ၣ်လၢ အသုဝဲအိၣ်ဒီးအတၢ်ဟူးတၢ်ဂဲၤဖးန့ၣ်လီၤ, အိၣ်ဒီးတၢ်ဟူးတၢ်ဂဲၤထီဘိတပယူာ်ဃီလီၤ. အသုဝဲသ့ၣ်တဖၣ်န့ၣ် ပကတဲတ့ၢ်မးမ့ၢ်သုးက့တဘ့ၣ်လၢ တူၢ်သံတူၢ်ဆါအသးကပှၢ်လီၤ. ပထံၣ်ဘၣ်လၢအသုဝဲသ့ၣ်တဖၣ်မၤန့ၢ် ပယီၤသုးကလၢၤတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်န့ၣ် အတၢ်ဘၣ်ဒိဘၣ်ထံးတအိၣ်ဘၣ်တမ့ၢ်ဘၣ်အိၣ်ပှၤတဂၤ, တၢ်နခးလိာ်သးဒၢကျိဝဲပှၤတဂၤ, နခးပှၤသံပှၤခးနၤသံလီၤ. အဃိသတးဒီးန့ၣ်ဒီး ပကတဲတ့ၢ်မးလၢတၢ်မၤနၢၤ လၢဒုးသးခုပဝဲဒၣ်သ့ၣ်တဖၣ်န့ၣ်ဒီး အခီပညီန့ၣ် ပထံၣ်ထဲတၢ်မၤနၢၤဒီးတၢ်ဒုးသးခုပှၤလီၤ. ဘၣ်ဆၣ်သနာ်က့ဒီး လၢတၢ်မၤနၢၤ တၢ်မၤနၢၤအလီၢ်ခံန့ၣ် ပှၤဘၣ်တီၤလီၤပှဲၤဂၤ ပှၤဘၣ်ဘၣ်ဒိပှဲၤဂၤ သးသမူဘၣ်ဟးထီၣ်ပှဲၤဖျၢၣ်လဲၣ် တၢ်တခါန့ၣ် ပတသ့ၣ်ညါဘၣ်. အဃိသတးဒီးန့ၣ်ဒီး သးမ့ၢ်ဆူၣ်သးမ့ၢ်အိၣ်ဘၣ်ဖုးတဂၤဂၤ လၢကအဲၣ်ဒိးဆီၣ်ထွဲန့ၣ်ဒီး သုဆဲးကျိးယၤသ့, တဲညီလိၤလိၤ, ယဆၢမုၢ်လၢ်စ့ၢ်ကီး လၢပကဆီၣ်ထွဲမၤစၢၤဘၣ်အသုဝဲသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တနၤညါအံၤ KIC အတၢ်ကစီၣ် လၢယဟဲဖးဒီး ဒုးနၢ်ဟူဒုးထံၣ်တံၤသကိး တဲပၠးဂုာ်က့ၤတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါ ဆိပာ်စၢၤပှဲၤအံၤလီၤ. တၢ်ဘျုး.